ဟံၣ်တၢ်ဂံၢ်တၢ်ဘါလၢကစၢ်ယွၤ, ပဘၣ်စံးထီၣ်ပတြၢၤ, ပဘၣ်မုာ်ဘၣ်ခုၣ်န့ၣ်ဂ့ၤ, ပဘၣ်ဖှီၣ်ဘၣ်ယာ်န့ၣ်ဂ့ၤ, အလီၢ်အိၣ်လၢပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒၣ်လဲာ်န့ၣ် ပဘၣ်သ့စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ပမ့ၢ်သ့စံးထီၣ်ပတြၢၤယွၤလၢတၢ်ခဲလၢာ်အဃိဒီး ပတၢ်စံးထီၣ်ပတြၢၤယွၤသ့ၣ်တဖၣ်န့ၣ် ကမ့ၢ်ကထီၣ်ဘၣ်ဝဲဆူယွၤအအိၣ်အပူၤ, ဒီးဒ်တၢ်လုၢ်မူစီဆှံအသိးဒီး ပကဒိးန့ၢ်ဘၣ်အါ ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. နီၤဖးလီၤတၢ် ခိၣ်တီသၢခါန့ၣ်လီၤ. တၢတမံၤ စံးဘျုးယွၤဒီး စံးထီၣ်ပတြၢၤယွၤလၢအတၢ်မၤဂ့ၤတဖၣ်အပူၤ, လၢခံန့ၣ် ခံခါန့ၣ်မ့ၢ် စံးဘျုးယွၤဒီးစံးထီၣ်ပတြၢၤယွၤဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါ, လၢခံကတၢၢ်န့ၣ် မ့ၢ်စံးထီၣ်ပတြၢၤ စံးဘျုးစံးဖှိၣ်ကစၢ်ယွၤလၢတၢ်ထုကဖၣ်အပူၤန့ၣ်လီၤ. ယိယိဖိလီၤ ပှဲၤကိးဒံကိးနီၢ်ဂၤဒဲး ပနၢ်ဟူဘၣ်, ပလဲၤဘူၣ်တၢ်မၤတၢ်တဘျီဘၣ်တဘျီ သရၣ်သမါသ့ၣ်တဖၣ်အိၣ်ဖျဲၣ်ထီၣ်တၢ်ကစီၣ်သ့ၣ်တဖၣ် လၢတၢ်စံးထီၣ်ပတြၢၤကစၢ်ယွၤ ပဘၣ်မၤလၢ ပဘၣ်ဂံၢ်ထီၣ်ဒွးထီၣ်က့ၤ ပတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ် ထီဘိထီဘိ လၢပတၢ်အိၣ်မူန့ၣ်န့ၣ် ပဘၣ်သ့ၣ်ညါက့ၤလီၤ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢပတၢ်ဖံးတၢ်မၤမ့ၢ်ဂ့ၤ ပတၢ်အီၣ်တၢ်အီ ပတၢ်လဲၤတၢ်က့ၤအပူၤန့ၣ် ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပမ့ၢ်ဂံၢ်ထီၣ်ဒွးထီၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢတန့ၢ်ကတၢၢ်တသ့ဘၣ်. လံာ်ကလီၤဝါတၢ်ကတိၤ လံာ်ဖသးဝံၣ်ဖိတမံၤတဲဝဲ count your blessing, count your blessing ပဘၣ်ဂံၢ်ထီၣ်တၢ်ဆိၣ်ဂ့ၤတမံၤဘၣ်တမံၤ တမံၤဘၣ်တမံၤ လၢအဘၣ်ပှၤသ့ၣ်တဖၣ် ဒီးပကဒိးန့ၢ်ဘၣ်တၢ်သူၣ်ခုသးခုဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တချုးပဃ့အီၤတခါန့ၣ် ပသ့ၣ်ညါလၢ ယွၤသ့ၣ်ညါပတၢ်လိၣ်သ့ၣ်တဖၣ်, ပမ့ၢ်ဃ့ တချုးပဃ့အီၤန့ၣ် အဝဲသ့ၣ်ညါဖံးသးလီၤ. ယဖိမုၣ်ဖိခွါသ့ၣ်တဖၣ်န့ၣ် လိၣ်ဘၣ်ယတၢ်ဟ့ၣ်ကူၣ်ဟ့ၣ်ဖး, လိၣ်ဘၣ်ယတၢ်ဆိၣ်ဂ့ၤသ့ၣ်တဖၣ်, အဝဲသ့ၣ်ညါဆိဘၣ်စၢၤလီၤ. ပတဃ့မ့ၢ်ဂ့ၤ ပဃ့မ့ၢ်ဂ့ၤ အဝဲသ့ၣ်ညါခဲလၢာ်လီၤ. တၢ်အဃိန့ၣ် ပဘၣ်ကွၢ်ဆၢၣ်မဲာ် လၢပတၢ်ဆူးတၢ်ဆါခါမ့ၢ်ဂ့ၤ, ပအိၣ်မုာ်အိၣ်ခုၣ်ခါမ့ၢ်ဂ့ၤ, ပဘၣ်ဘီၣ်ဘၣ်ညီမ့ၢ်ဂ့ၤ, ပဘၣ်ဖှီၣ်ဘၣ်ယာ်ခါမ့ၢ်ဂ့ၤ, ပသ့ၣ် ပဂံၢ်ထီၣ်ဒွးထီၣ် ကစၢ်ယွၤလၢအတ့ပှၤအတၢ်ဆိၣ်ဂ့ၤသ့ၣ်တဖၣ်, ဒီးပကဘၣ်သ့ၣ်ညါလၢ ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်ထီဘိန့ၣ်လီၤ. မ့ၢ်ကွၢ်လၢလံာ်စီဆှံပူၤစီၤဒၤဝံး, စီၤဒၤဝံးမ့ၢ် စီၤဒၤဝံးန့ၣ် မ့ၢ်ပှၤတဂၤလၢထီဘိစံးထီၣ်ပတြၢၤကစၢ်ယွၤအဘျုးအဖှိၣ် လၢကစၢ်ယွၤမၤဂ့ၤအီၤ အတၢ်မၤဂ့ၤသ့ၣ်တဖၣ်န့ၣ်လီၤ. ပဝဲ ပှၤကညီကဒဲကဒဲ ပမၤစၢၤလီၤပသးတသ့အခါန့ၣ် ယွၤမၤစၢၤပှၤသ့ထီဘိန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် သ့ၣ်ညါဝဲလၢ ကစၢ်ယွၤခီဖျိလၢ အဝဲသ့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် အဝဲသ့ၣ်ထူၣ်ဖျဲးလၢ မုာ်လီၤ, ဒီးအဝဲသ့ၣ်အတၢ်အိၣ်မူဝဲအပူၤစ့ၢ်ကီး ယွၤဆိၣ်ဂ့ၤဘၣ်တတီၤဘၣ်တတီၤလၢကျဲ ဒီဘိညါန့ၣ် အဝဲသ့ၣ်သ့ၣ်ညါဝဲအဃိန့ၣ် အလီၢ်အိၣ်လၢပကဘၣ်စံးဘျုးစံးဖှိၣ် ယွၤကစၢ်တၢ်ဆိၣ်ဂ့ၤလၢအတၢ်မၤဂ့ၤတဖၣ်န့ၣ်လီၤ. တဘျီ မုၢ်ဂၤသးပှၢ်အိၣ်တဂၤ အဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်နးတၢ်ဖှီၣ်, ဒီးအဝဲကွဲသရၣ်, သရၣ်ဧၢ, ယအဲၣ်ဒိးစံးဘျုးစံး ယအဲၣ်ဒိးဘျၢနဟဲဘါယွၤလၢယဟံၣ်လီၤ. လၢကစၢ် သရၣ်လဲၤလီၤ, လဲၤအခါအဝဲတဲကဲ သးပှၢ်မူတဲဘီဒီး နတၢ်ဂ့ၢ်တၢ်ကျိၤ နကဘါယွၤ နက တၢ်ဘူၣ်တၢ်ဘါခဲအံၤ, ခဲအံၤန့ၣ် ယဘၣ်ဖှီၣ်ဘၣ်ယာ် ယအိၣ်တဆူၣ်တချ့ဘၣ် ယဖိယလၢဘၣ်ကီဘၣ်ခဲဒ်န့ၣ် အဝဲတဲထဲတဲတခီ, အဃိန့ၣ် ကစၢ်ဧၢ လၢဝံသးစူၤစံး ဃ့ဘါထုကဖၣ်န့ၣ် ယဂီၢ်တၢ်ဒီး ကစၢ်ဒီး တၢ်ဆိၣ်ဂ့ၤအိၣ်ခိးမူခိၣ်ခိးမူခိၣ် ယကတဲနၤ ယကတဲနၤ, တဲသး တချုးယဘါထုကဖၣ်န့ၣ် သးတဲထီၣ် ကစၢ်ယွၤအတၢ်မၤဘျုးသ့ၣ်တဖၣ်လၢနအိၣ်န့ၣ် နတၢ်ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တဂၤ အဝဲတဲဒၣ် ကစၢ်ယွၤဆိၣ်ဂ့ၤအဃိ ယတၢ်ဖံးတၢ်မၤန့ၣ် ဒ်န့ၣ် ဒ်န့ၣ် တခါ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 , တဲတၢ်ဆိၣ်တဲထီၣ်တဲဖျါထီၣ်နတၢ်ကီတၢ်ခဲလၢနတဲ ယကဘၣ်ဘါထုကဖၣ်အဂ့ၢ်, အဝဲတဲဖျါတၢ်တဘီဖိခံဘီဖိဒီး သရၣ်တဲဒ် နထံၣ်ဧါ ကစၢ်ယွၤအတၢ်ဆိၣ်ဂ့ၤန့ၣ် အါန့ၢ်နတၢ်ကီတၢ်ခဲ, အဃိအလီၢ်အိၣ်လၢနကဘၣ်စံးဘျုးစံးဖှိၣ်ဒီးစံးထီၣ်ပတြၢၤယွၤအတၢ်မၤဂ့ၤတဖၣ်န့ၣ်လီၤ. ဒီးလၢခံတဘီန့ၣ်မ့ၢ်ဒၣ် စံးဘျုးယွၤဒီးစံးထီၣ်ပတြၢၤယွၤဖဲပကွၢ်ဆၢၣ်မဲာ်တၢ်ကီတၢ်ခဲအခါ, ပမ့ၢ်ကွၢ်စီၤဒၤဝံးန့ၣ် မ့ၢ်ပှၤတဂၤလၢစံးဘျုးယွၤထီဘိ, လၢအဝဲဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ လၢတၢ်ကိးမံၤဒဲးအပူၤန့ၣ် အဝဲထီဘိ စံးထီၣ်ပတြၢၤကစၢ်ယွၤ, ဒီးပမ့ၢ်ကွၢ်က့ၤ ဖးကွၢ်က့ၤစီၤဒၤဝံးအခါန့ၣ် အါတက့ၢ် ပထံၣ်ဘၣ်လၢအစံးဘျုးစံးဖှိၣ်ယွၤအဘျုးအဖှိၣ်န့ၣ်လီၤ. ဖဲထါစံးထီၣ်ပတြၢၤ 145 အဆၢဖိ 2 တဲဒ်လဲၣ်, ယကစံးထီၣ်ပတြၢၤနၤကိးမုၢ်နံၤနၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. အဃိပသ့ၣ်ညါလၢပှၤကွဲးတၢ်တဂၤအံၤန့ၣ် ကိးနံၤဒဲးန့ၣ်တကးဘၣ်, ကိးနံၤဒဲးကိးဆၢကတီၢ်ဒဲးန့ၣ် အဝဲစံးထီၣ်ပတြၢၤကစၢ်ယွၤ ဒီးစံးဘျုးစံးဖှိၣ်ကစၢ်ယွၤန့ၣ်ပထံၣ်လီၤ. ပမ့ၢ်ပှၤထိၣ်ဖိလံၤဖိသ့ၣ်တဖၣ် တၢ်ကိၢ်တၢ်ဂီၤတအိၣ်ဘၣ်, နၢ်ခီဘှံးသနာ်က့ ဂီၤခီ တချုးပှၤကညီသ့ၣ်တဖၣ်ပှဲၤလီၤန့ၣ် အဝဲသ့ၣ်မၤကီမၤသဲအကလုၢ်, မၤသးပှၢ်ဃုတၢ်အီၣ်တၢ်အီသ့ၣ်တဖၣ် မ့ၢ်အိၣ်ဒီးအဝဲသ့ၣ် တၢ်ကီၢ်သဲအခီပညီန့ၣ် အဝဲသ့ၣ်ကတိၢ်လီၤအသး ဆၢဂ့ၤဆၢဝါလီၤအသး, လၢအဝဲသ့ၣ်ဟ့ၣ်လီၤတၢ်လုၢ်တၢ်ပှ့ၤတၢ်စံးလၢကစၢ်ပာ်မူတ့ၢ်အသီတနံၤအဂီၢ်, ဒီးအဝဲသ့ၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ် ဖျါလၢပဝဲပပှၤကညီသ့ၣ်တဖၣ် မ့မ့ၢ်ထိၣ်ဖိလံၣ်ဖိဒၣ်လဲာ်န့ၣ် စံးဘျုးစံးဖှိၣ်ကစၢ်ယွၤ လၢအဝဲသ့ၣ်သူၣ်ခုသးခုလၢမုၢ်ဂီၤအခံကလၢ်န့ၣ် ပဝဲပှၤကညီသ့ၣ်တဖၣ် အလီၢ်အိၣ်လၢပကဘၣ်စံးဘျုးစံးဖှိၣ်အါန့ၢ်ဒံးအလီၢ်န့ၣ် ပသ့ၣ်ညါလီၤ. တဘျီတခီၣ်ပလဲၤခီဖျိဘၣ်လၢပတၢ်ဆူးတၢ်ဆါ, တဘျီတခီၣ်ပဘၣ်ဖှီၣ်ဘၣ်ယာ်, တဘျီတခီၣ်လၢအပူၤကွံာ် လါသ့ၣ်တဖၣ်အစိၤ ပထံၣ်ဘၣ်လၢထံကျိၤနိသီ ပှၤဘၣ်ကီဘၣ်ခဲ တနီၤနီၤဟံၣ်ဒီးထွံ သရၣ်တၢ်မဲာ်နၤတဲ သးလဲၤမၤစၢၤ, သးလဲၤမၤစၢၤပှၤတဂၤ အဟံၣ်လီၤ အိၣ်ထံခိၣ်န့ၣ် သးလဲၤမၤစၢၤဂၤ, သးဟဲက့ၤတလံၤဆူသးဟံၣ်န့ၣ် သးဟံၣ်အီၤဟါမၢ်ဘၣ်သး, သနာ်က့န့ၣ်ဝဲတဲ သးစံးဘျုးစံးဖှိၣ်ကစၢ်ယွၤ, ဘၣ်မနုၤလဲၣ်ဆို ယနီၢ်ကစၢ်တဟါမၢ်ဘၣ်, ယဟံၣ်ယဖီဟါမၢ်, ယတၢ်ဖိတၢ်လံၤလၢလီၤထွံလီၤလီၤ ယနီၢ်ကစၢ်အိၣ်ဒံး, သးစံးဘျုးစံးဖှိၣ် လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲစံးဘျုးစံးဖှိၣ်ကစၢ်ယွၤန့ၣ်လီၤ. ဖဲယိၤဟၣ်အဆၢဒိၣ် 16 အဆၢဖိ 31 တဲဒ်လဲၣ်, လၢဟီၣ်ခိၣ်အံၤသုကဘၣ်တၢ်ဖီၣ်လီၤဘၣ်ဆၣ်ဒီး ဘၣ်သူသးခုတဂ့ၤတက့ၢ်, နမၤနၢၤလံဟီၣ်ခိၣ်လံ. ပဘၣ်သ့ၣ်ညါလၢယွၤအိၣ်ဝဲလၢအလီၢ်, တၢ်လီၢ်ကိးပူၤဒဲးဒီးမၤစၢၤပှၤဒီးဆိၣ်ဂ့ၤပှၤန့ၣ်လီၤ. မ့ၢ်ပှၤစီၤပီလူးဒီးစီၤစံလၤအဝဲသ့ၣ်တဖၣ် အိၣ်လၢဃုာ်အပူၤသနာ်က့န့ၣ် အဝဲသ့ၣ်သူၣ်ဝံၣ်သးဆၢဒီးစံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢ အဝဲသ့ၣ်ဟဲခီဖျိဘၣ်တၢ်ကီတၢ်ခဲသ့ၣ်တဖၣ်, လၢတၢ်ကီတၢ်ခဲသ့ၣ်တဖၣ်အပူၤဒၣ်လဲာ်န့ၣ် အဝဲသ့ၣ်သူၣ်ဝံၣ်သးဆၢဒီးစံးထီၣ်ပတြၢၤယွၤ လၢယွၤလၢအတ့လီၤအဝဲသ့ၣ်တဖၣ်န့ၣ်လီၤ. ဒီးပကွၢ်ဆၢၣ်မဲာ် ဖဲ ဖံလံးပံး အဆၢဒိၣ် 4 အဆၢဖိ 6 စံးဝဲဒၣ်, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအဃိဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးအပူၤတက့ၢ်. အဃိပကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်သနာ်က့န့ၣ် အလီၢ်အိၣ်လၢပကဘၣ်စံးဘျုးစံးဖှိၣ်ကစၢ်ယွၤဒီးစံးထီၣ်ပတြၢၤကစၢ်ယွၤန့ၣ်လီၤ. လၢခံကတၢၢ်တဘီန့ၣ်မ့ၢ်ဒၣ် စံးဘျုးယွၤဒီးစံးထီၣ်ပတြၢၤယွၤလၢနတၢ်ထုကဖၣ်အပူၤတက့ၢ်. မ့မ့ၢ်သရၣ် Doctor Frost အဝဲအတၢ်ကွဲးလံာ်တခါန့ၣ် အဝဲကွဲးဝဲဒ်လဲၣ်ဆို တၢ်ထုကဖၣ်န့ၣ် မ့ၢ်ဝဲတၢ်ဘူၣ်ထီၣ်ဘါထီၣ်တၢ်ဒီး ပတဲဘၣ်ကစၢ်လၢပတၢ်လိၣ်သ့ၣ်တဖၣ်, ဒီးကစၢ်ယ့ၣ်ၡူးခရံာ်ကမၤတၢ်လၢသးစီဆှံအပူၤ အစိကမီၤအဃိန့ၣ် ပကထံၣ်သၢဖုလၢတၢ်ကီတၢ်ခဲသ့ၣ်တဖၣ်, ဒီးတၢ်ထုကဖၣ်မ့ၢ်ဝဲ မ့ၢ်ဒၣ်ပှၤကညီဒီးယွၤအကတိၤတၢ်န့ၣ်လီၤ. တၢ်ထုကဖၣ်မ့ၢ်တၢ်ဘၣ်ဃးဒီးပဝဲ ပကိးဒံကိးနၤဒဲးလီၤ. ပစံးပနီၢ်ဆံးဆံးအခါန့ၣ် ပမ့ၢ်အိၣ်လၢဟံၣ် ပကတိၤတၢ်သ့ စးထီၣ်ကတိၤတၢ်သ့ဆၢကတီၢ်ဒၣ်န့ၣ် မိၢ်ပၢ်သ့ၣ်တဖၣ် ဒ်သိးဖိလီၤဆူ စ့ၢ်ဖိလီၤဆူ ဟံၣ်လီၤမဲာ်ဖိ ကဲဘါထုကဖၣ် မိၢ်ပၢ်သ့ၣ်တဖၣ်လၢဟံၣ်န့ၣ် သဲးပှၤအသိး ပမ့ၢ်လဲၤထီၣ် Sunday school စ့ၢ်ကီး သရၣ်သရၣ်သ့ၣ်တဖၣ်သဲးပှၤ ဒီးပမ့ၢ်ဒိၣ်ထီၣ်ဒီးလၢကၠိစ့ၢ်ကီး လၢတၢ်ဘါကၠိစ့ၢ်ကီး ပနၢ်ဟူဘၣ် တၢ်ထုကဖၣ်သ့ၣ်တဖၣ် ဒီးတၢ်ထုကဖၣ်န့ၣ်မ့ၢ်အကါဒိၣ်တမံၤလၢပဝဲခရံာ်ဖိပတၢ်အိၣ်မူပူၤန့ၣ်လီၤ. တၢ်ထုကဖၣ်အခီပညီန့ၣ်မ့ၢ်ဒၣ်တၢ်ကတိၤတၢ်ဒီးယွၤ, ဒီးပမ့ၢ်ပာ်သူၣ်ပာ်သးလၢပတၢ်ထုကဖၣ် ဒီးအပူၤန့ၣ် အါဒၣ်တၢ်တက့ၢ်န့ၣ် ပဃ့ဒၣ်တၢ်လၢပတၢ်မိၣ်န့ၢ်သးလီသ့ၣ်တဖၣ် ပစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ် တၢ်အဃိန့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤကစၢ်ယွၤ ဖဲတဘျီလၢ်လၢ် ပမ့ၢ်ကွၢ်ဆၢၣ်မဲာ်တၢ်သးအုးမ့ၢ်ဂ့ၤ, တၢ်ဘူၣ်တၢ်ဘၣ်ဘိၣ်ဘၣ်ဘီၣ်ဘၣ်ညီမ့ၢ်ဂ့ၤ, တၢ်သူၣ်ကၢ်သးလီမ့ၢ်ဂ့ၤ, တၢ်တမုာ်တလၤဒီးပှၤတၢ်ဆူးတၢ်ဆါမ့ၢ်ဂ့ၤ, အလီၢ်အိၣ်လၢပဘါထုကဖၣ်ယွၤဒီး ပကစံးဘျုးကစၢ်ယွၤ, ဒီးလီၢ်အိၣ်လၢပတဘၣ်သးပ့ၤနီၣ်စံးဘျုးကစၢ်ယွၤန့ၣ်ဘၣ်လီၤ. လၢယွၤအတၢ်ဆိၣ်ဂ့ၤသဝါအါအပူၤန့ၣ် သရၣ်တဂၤကွဲးလၢအတၢ်စံးဝဲဒ်လဲၣ်န့ၣ်, ပှၤခရံာ်ဖိတဂၤလၢအအိၣ်ဒီးတၢ်စံးဘျုးအကျဲမုၢ်ခိၣ်န့ၣ် မ့ၢ်အအိၣ်လၢတၢ်ဆိၣ်ဂ့ၤအထံကျိ အကျိဖီလာ်န့ၣ်လီၤ. လၢပတၢ်ထုကဖၣ်အပူၤလီၢ်အိၣ်လၢပဘၣ်စံးဘျုးစံးထီၣ်ပတြၢၤ အါန့ၢ်ဒံးအတၢ်န့ၣ် ပဃ့တၢ်လၢကစၢ်ယွၤလီၤ. ပကဘၣ်စံးဘျုးစံးဖှိၣ်န့ၣ်တၢ် အလီၢ်အိၣ်လၢပကဘၣ်စံးဘျုးယွၤလၢပတၢ်ထုကဖၣ်အပူၤန့ၣ်လီၤ. ဒီးဆၢဂ့ၤဆၢဝါဘၣ်သရၣ်သရၣ်မုၣ်ခံဂၤ လၢအဝဲသ့ၣ်အတၢ်အိၣ်မူအပူၤ 35 နံၣ်, 35 နံၣ်တမ့ၢ်တၢ်ကလီကလီဘၣ်. 35 နံၣ်န့ၣ်မ့ၢ်တၢ်ဖးယံာ် ထဲတနံၣ်ခံနံၣ်ဒၣ်လဲာ်န့ၣ် ပအိၣ်ဆူၣ်အိၣ်ချ့တဘျီတခီၣ်လၢ တၢ်ဖံးတၢ်မၤဖီခိၣ်မ့ၢ်ဂ့ၤ လၢတၢ်အကလုာ်မျိုးမျိုးမ့ၢ်ဂ့ၤ လၢပလဲၤဖံးတၢ်မ့ၢ်ဂ့ၤ ပဟံၣ်ဖိဃီဖိ အတၢ်ဘၣ်ယိၣ်ဘၣ်ဘီ အတၢ်ဘၣ်ကွၢ်ဆၢၣ်မဲာ်မ့ၢ်ဂ့ၤ တဘျီတခီၣ်န့ၣ် ပအိၣ်ဒီးတၢ်ကတိၤဒိၣ်ဆံးအါလိာ်သး တဘျီတခီၣ်န့ၣ် ပတကွၢ်လီၤဒီးပသးပမဲာ်အိၣ်အါမးလီၤ. ဘၣ်ဆၣ်သနာ်က့ ပထံၣ်သရၣ်သရၣ်မုၣ်ခံဂၤ အဝဲသ့ၣ်ပာ်ဖျါထီၣ်အတၢ်အဲၣ် သရၣ်မုၣ်ဝါ အနီၢ်ကစၢ်ဒၣ်ဝဲ အဝဲတဲဝဲလၢတၢ်ဘါယွၤအကျိၤ အဲၣ်ဒိးစံးထီၣ်ပတြၢၤကစၢ်ယွၤလၢပာ်မူပာ်ဂဲၤ မၤန့ၢ်ဝဲသရၣ် ယယူၢ်ဒိၣ်ပှ့ၤဒိၣ်ဒ်တၢ်အဃိ ယမၤတၢ်မနုၤမနုၤန့ၣ် အဝဲအၢၣ်လီၤခဲလၢာ် ပှၤဆီၣ်ထွဲမၤထွဲလီၤ. အဝဲစံးထီၣ်ပတြၢၤ စံးထီၣ်ပတြၢၤကစၢ်, တၢ်စံးထီၣ်ပတြၢၤကစၢ်လီၤ. အဃိန့ၣ် အဲၣ်ဒိးတဲဘၣ်သရၣ်လီၤ, သရၣ်မုၣ်အဲၣ်နၤအါက့လီၤ. ဒီးအဝဲနီၢ်ကစၢ်ဒၣ်ဝဲတဲဖျါထီၣ်လၢကစၢ်အမဲာ်ညါ, ဒီးပဝဲကိးဒံကီၢ်န့ၣ် ပန့ၢ်ဘၣ်တၢ်ဂံၢ်တၢ်ဘါလီၤ. အလီၢ်အိၣ်တဘျီတခီၣ်တၢ်အံၤ ပစုပူၤကိးပူၤန့ၣ် ပသးက့ၤလီၤ ပတၢ်ပၢတၢ်ပြးလီၤ အိၣ် မ့ၢ်တၢ်မနုၤမး, အဃိန့ၣ် ဘၣ်ဖုလၢစံးထံၣ်ဘၣ် ခွံဆံဖိဃီဖိ လၢ 35 နံၣ်အတီၢ်ပူၤ သုအိၣ်ဒီးတၢ်ဝံသးစူၤ တၢ်ဆၢလီၤသး တၢ်မၤသကိးဒီးတၢ်လဲၤလဲၤညါလီၤသး လၢတၢ်ကိးမံၤဒဲးအပူၤ နဟ့ၣ် နဆီၣ်ထွဲသရၣ်မုၣ်နီၢ်ကစၢ်ဒၣ်ဝဲ သရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး အဝဲအသးဖှံဒိၣ်မးလီၤ. အဝဲအသးဖှံန့ၣ် တမ့ၢ်လၢအသးညါပူၤတဖၣ်တမ့ၢ် တဲဖျါထီၣ်ပဝဲကိးဒံကီၢ်နၤဒဲးလၢ အတၢ်စံးဘျုးစံးဖှိၣ်လၢအဝဲမၤန့ၢ် အဝၤသးမူလၢအလုၢ်ဒိၣ်ပှ့ၤဒိၣ်လၢအအဲၣ်အီၤတၢ်အဃိန့ၣ်လီၤ. ဆၢဂ့ၤဆၢဝါဘၣ်သုဟံၣ်ဖိဃီဖိ မ်ယွၤကစၢ်ကဆိၣ်ဂ့ၤဘၣ်သု တုၤတၢ်လၢပှဲၤတၢ်ပှဲၤတစု ဘၣ်မုာ်မ့ၢ်ဘၣ်ဖှီၣ်မ့ၢ်ဂ့ၤ လၢတၢ်ကျဲဒီဘိညါ ကစၢ်ယွၤအတၢ်ဆိၣ်ဂ့ၤကဘၣ်ပိာ်ထွဲသုခံန့ၣ်လီၤ. လၢခံကတၢၢ်န့ၣ် ကစၢ်ခရံာ်ဟ့ၣ်တၢ်ဒိးတဲာ်ဒ်လဲၣ် သကိးယဲၢ်ဖျၢၣ်ညၣ်ခံဘ့ၣ်, ဒီးဖိသၣ်တဂၤန့ၣ် အကအိၣ်ယဲၢ်ဖျၢၣ်ဒီးညၣ် 90 ဘ့ၣ်လီၤ. ဘၣ်ဆၣ်သနာ်က့ ပှၤလဲၤဃ့ကွၢ် ဖိသၣ်အါဒၣ်တၢ်တက့ၢ်န့ၣ် အဝဲသ့ၣ် သးလီၤကီအတၢ်လီၤ. ပမ့ၢ်ဃ့အီၤတခါသးလီၤ. သနာ်က့လၢလံာ်စီဆှံပူၤ ဖိသၣ်ဝဲတဂၤန့ၣ် အိၣ်ယဲၢ်ဖျၢၣ်ညၣ်ခံဘ့ၣ် ပှၤဃ့အီၤအခါန့ၣ် ပျဲၢ်ဘီၣ်သ့ၣ်တဖၣ်လဲၤဃ့ဒ်သိး ကလုၢ်အီၣ်လုၢ်အီပှၤဂီၢ်မုၢ်သ့ၣ်တဖၣ်လၢတၢ်သူၣ်တၢ်ဆၢအပူၤ အဝဲဟ့ၣ်ဝဲညီညီကဒါလီၤ. လၢတၢ်စံးဘျုးစံးဖှိၣ်အပူၤ ကစၢ်ယ့ၣ်ၡူးခရံာ် အဝဲဆိၣ်ဂ့ၤဆိၣ်ဝါဒီးလုၢ်အီၣ်လုၢ်အီပှၤကိးနံၤန့ၣ်မး လၢခံအပိာ်အစှၤ အဘျဲၣ်အစဲးတၢ်အိၣ်တထံၣ် တၢ်ဆိၣ်ဂ့ၤဆိၣ်ဝါတဖၣ်န့ၣ် ဟဲလီၤလၢပှၤဂီၢ်မုၢ်သ့ၣ်တဖၣ်အဃိ ဒီးထၢဖှိၣ်က့ၤအဘျဲၣ်စဲးတၢ် အဘျဲၣ်စဲးတၢ်လဲၣ်န့ၣ် အမံၤန့ၣ် မ့ၢ်ဒၣ် တၢ်ဒိဂ့ၤတဲာ်ဘၣ်တခါလၢလံာ်စီဆှံပာ်ဖျါက့ၤဒၣ်ပှၤန့ၣ်လီၤ. လၢခံကတၢၢ်တၢ်မ့ၢ်တဲဘၣ်ဃးလၢ Christmas အဆၢကတီၢ်ဆံး Christmas ထံဖိအဂ့ၢ်န့ၣ်လီၤ. တဘျီန့ၣ် လၢကလပူၤလၢ ဝါထံကီၢ် Jewish လူမျိုးသ့ၣ်တဖၣ် ပှၤယူဒၤသ့ၣ်တဖၣ် အိၣ်တၢ်အလီၢ်န့ၣ် သရၣ်တဂၤလဲၤမၤဝဲတၢ်သးခုကစီၣ်တၢ်မၤ ပှၤတဲလဲၤတဂ့ၤ ပှၤသ့ၣ်တဖၣ်န့ၣ် မ့ၢ်ထံၣ် ပှၤခရံာ်ဖိမ့ၢ်ဂ့ၤ ပှၤဟဲတဂၤဂၤမ့ၢ်ဂ့ၤ ပှၤတစဲးမံၤန့ၣ် အဝဲသ့ၣ်မၤသံခဲလၢာ်လီၤ. အဝဲသ့ၣ်တနံၤတဘျီန့ၣ် အဝဲသ့ၣ်ကပာ်ထီၣ်ဝဲဒၣ် လၢသ့ၣ်ဖးဒိၣ်အံၤတမူ oak tree လၢအဝဲသ့ၣ်ကိး အဝဲသ့ၣ်ဆၣ်တံၢ် အဝဲအဖဲန့ၣ်န့ၣ် အဝဲသ့ၣ်မၤသံဝဲပှၤကညီလီၤ လုၢ်ထီၣ်ပာ်ထီၣ်ဝဲအဃိန့ၣ် လဲၤတ့ၢ်သရၣ်ဧၢ နမ့ၢ်လဲၤန့ၣ် ဖဲနဟဲက့ၤ နတဟဲက့ၤဘၣ်လၢၤဘၣ် အဝဲသ့ၣ် အတွၢ်တူၢ်ဘၣ် ယအဲၣ်ဒိးလဲၤမၤတၢ်သးခုကစီၣ်လၢတၢ်လီၢ်အဝဲန့ၣ်အပူၤလီၤ. ဖဲအဝဲလဲၤဝဲအခါန့ၣ် ပှၤတတူၢ်လိာ်ဘၣ်. အဝဲအမံၤန့ၣ် Bishop Wilfrid ဒီးသနာ်က့န့ၣ် အဝဲဆီၣ်လီၤအသး အဝဲမၤစၢၤပှၤလၢပှၤကီပှၤခဲ ပှၤဆူးပှၤဆါသ့ၣ်တဖၣ် အဝဲမၤဝဲတၢ်သးခုကစီၣ်တတီၤဘၣ်တတီၤ တၢ်လီၢ်အကီခဲမ့ၢ် တၢ်လီၢ်အပီၢ်ယၢမ့ၢ် ထံထီၣ်မ့ၢ်ဂ့ၤ ထံလီၢ်မ့ၢ်ဂ့ၤ လၢကစၢၢ်ခိၣ်လိမ့ၢ်ဂ့ၤ လၢထံဖိဒိကျါမ့ၢ်ဂ့ၤ ဝဲတသ့ဝဲတသ့ဟ့ၣ်လီၤအသး မၤဝဲ တဲ မ့ၢ်ထံၣ်ပှၤတဂၤဂၤသနာ်က့န့ၣ် အဝဲတဲပျးဝဲလၢကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ် တ့လီၤပှၤ, ကစၢ်ယွၤဆိၣ်ဂ့ၤပှၤအဃိန့ၣ် ပအိၣ်မူဒ်ခဲအံၤ. တဲသနာ်က့န့ၣ် ပှၤယူဒၤဝဲန့ၣ်တဖၣ်န့ၣ် အဝဲသ့ၣ်တကနၣ်ဘၣ်. အဝဲသ့ၣ်တဲဒၣ်လၢ ပဝဲပအိၣ်န့ၣ် ပကစၢ်အိၣ်, သ့ၣ်မုၢ်ဝဲန့ၣ်န့ၣ် ပကစၢ်လီၤ. ပဘၣ်လူၤပာ်အီၤ တနံၤတဘျီန့ၣ် ပှၤကညီတဂၤ မ့တမၤဒ်န့ၣ်န့ၣ် ပတၢ်အိၣ်မူဝဲန့ၣ် တဖျါသုဖျါလၢၤဘၣ်, ပဘၣ်ကီဘၣ်ခဲ ပဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ. အဝဲသ့ၣ်တဲထဲလဲၣ်ထဲလဲၣ် သရၣ်န့ၣ် အသးတဟးဂီၤဘၣ်. အဝဲဂုာ်ကျဲးစၢး အဝဲဘါထုကဖၣ်ဂုာ်ကျဲးစၢး ဒီးတနံၤတဘျီတဲတဲတဲတုၤဒၣ်လဲာ်လၢထံ လုၢ်ယါခိၣ်တၢ်န့ၣ် အဝဲတဲဝဲ တၢ်အိၣ်မူဝဲတခါန့ၣ် ယအဲၣ်ဒိးကျီထီၣ်တဲာ်ကွံာ်အီၤ, ယအဲၣ်ဒိးမၤဟးဂီၤကွံာ်, ဘၣ်မနုၤလဲၣ် သုကဘၣ်နာ် ကစၢ်ယွၤန့ၣ်တ့လီၤပှၤ, ကစၢ်လၢတ့လီၤပှၤန့ၣ် သုကဘၣ်နာ်, သုနာ်ဒၣ်သ့ၣ်မုၢ်တမုၢ်ဝဲအံၤန့ၣ် မၤစၢၤသုအဃိန့ၣ် ယအဲၣ်ဒိးကျီထီၣ်တဲာ်ကွံာ်အီၤ, ယအဲၣ်ဒိးမၤဟးဂီၤကွံာ်, ယအဲၣ်ဒိးကျီထီၣ်တဲာ်ကွံာ်အီၤ, ခီၣ်ကတဲဆ့ၣ်နီၤမးန့ၣ် ဒီးလုၢ်ယါအံၤ ပထမဒုးအဝဲတလဲၤခီၣ်ဘၣ် အခိၣ်န့ၣ် တလဲၤခီၣ် လၢခံကတၢၢ်အဝဲလဲၤခီၣ် လဲၤခီၣ် တၢ်သနာ်က့န့ၣ် နမ့ၢ်ကျီအခါန့ၣ်ဒီး ပအိၣ်လၢနကပၤတဘူၣ်ဘၣ်နီၤ, ဘၣ်မနုၤလဲၣ်ဒီး ပကစၢ်န့ၣ် နမ့ၢ်မၤအီၤဒ်န့ၣ် အကသးဒိၣ်ဒီး ကမၤအၢမၤနးပှၤတမံၤမံၤလီၤ. အဃိန့ၣ် သရၣ်တဲအတွၢ်တူၢ်ဘၣ်ဒီး ယပျဲၢ် ယတံၤသကိးသ့ၣ်တဖၣ်အအိၣ် ပကမၤတၢ်ပတၢ်လီၤ တလိၣ်သုမၤဘၣ်ဒီး အဝဲဆူညါ ပှၤတဘီ အဝဲတခါမၤ ဖျါထီၣ်တဲာ်ကွံာ်အီၤ တဆီတဆီတဆီဒ်ဒၣ်လဲာ်န့ၣ် သ့ၣ်မုၢ်ဝဲန့ၣ် ကဟးလီၤ ကဟးလီၤဝဲန့ၣ် ဖဲန့ၣ်အခါန့ၣ် လၢတၢ်ကဘီကမၣ်အပူၤဒီး သ့ၣ်ဖိသ့ၣ်တဖၣ် လၢအသ့ၣ်မုၢ်ဝဲန့ၣ်န့ၣ် ကျီကျါဝဲအခါန့ၣ် ကဲလီၤ လေးစိတ်မး လွံၢ်ခီ တဘျီဖဲန့ၣ်န့ၣ် တၢ်မုၢ်ဖိန့ၣ် ဟဲထီၣ်တမုၢ် တၢ်မုၣ်ဖိဝဲဟဲထီၣ်တမုၢ်န့ၣ်တဘျီ အစုဖိန့ၣ်ဒ်အဖိးလီၤအစုလီၤ, စုကစၢ်ယွၤအိၣ်အတၢ်မုၣ်ဖိန့ၣ် ဟဲထီၣ်စုဒ်န့ၣ် ထံၣ်ဝဲတဘျီ အဝဲသ့ၣ် ခုၣ်အသး, ဒီးလူၤယၤ ခေါင်းဆောင် အဝဲန့ၣ်လီၤ ကစၢ်ဒၣ်ဝဲ ခုၣ်အသး, ဒီးထံၣ်ဝဲလၢ ကစၢ်အတၢ်မၤဂ့ၤသ့ၣ်တဖၣ်, ဒီးသရၣ်တဲသုထံၣ်ဧါ, တၢ်လၢသုဘါသ့ၣ်မုၣ်ဝဲတမုၢ်န့ၣ် တမ့ၢ်တၢ်န့ၣ်သုကစၢ်ယွၤဘၣ်, ကစၢ်လၢအအိၣ်လၢမူခိၣ်န့ၣ်ဒၣ် အိၣ်လၢသုဘၣ် ဒီးမၤစၢၤသု, အဃိန့ၣ် သုတုၤထဲအံၤသုအိၣ်မူဘၣ်ဒ်န့ၣ် သုလဲၤဘၣ်က့ၤဘၣ်သုတၢ်အိၣ်မူဝဲန့ၣ် သုကဘၣ်နာ်က့ၤ ပှၤလၢအတ့လီၤသုကစၢ်, သုလဲၤနာ်လၢတၢ်မုၢ်တၢ်ဘိဝဲတခါန့ၣ်တဘၣ်ဘၣ်. တဲဝဲဒ်န့ၣ်တဘျီန့ၣ် အဝဲသ့ၣ်တဖၣ်န့ၣ် အခီၣ်ထံးဒုးအဝဲသ့ၣ်ဃ့ၢ်ဖျါလီၤဝဲ, ဘၣ်ဆၣ်သနာ်က့န့ၣ် န့ၣ်လၢခံအဝဲသ့ၣ်သ့ၣ်နီၣ်က့ၤအသးတဘျီ အဝဲသ့ၣ်ဟဲကွၢ် ဒီးထံၣ်ဝဲလၢကစၢ်အတၢ်လီၤလးဒ်န့ၣ်တဘျီန့ၣ် လၢခံကွၢ်ဝဲတဘျီအဝဲသ့ၣ်တဲ သ့ၣ်မုၣ်ဝဲန့ၣ် လီၤဆီနီၤဒီး လီၤဂာ်ဒ်အဝဲကွၢ်ထီၣ်ဆူမူခိၣ်ဒီးအစုဖိ, ပှၤကညီတဂၤကွၢ်ထီၣ်ဆူမူခိၣ်ဒီးအစုဖိလီၤအသး ဆူမူခိၣ်ထီၣ်အသးဒ်န့ၣ်လီၤနီၤဒီး တဲဝဲဒ်န့ၣ် လၢခံန့ၣ် အဝဲသ့ၣ်တၢ်မုၣ်ဝဲသ့ၣ်တဖၣ်န့ၣ် ဆီတလဲဝဲ သရၣ်အသးခု သူၣ်ခုသးခုဒိၣ်မးလီၤ. တဘျီ ယတဲသုဘၣ်ဒီး ကစၢ်ယွၤန့ၣ်အဲၣ်သု, ကစၢ်ယွၤန့ၣ်မၤစၢၤသု, အဃိန့ၣ်တဘျီကျီဝဲသ့ၣ်မုၣ်ဖိလၢအစီၣ်နါဖိန့ၣ် လဲၤပာ်ဝဲလၢ ကၠိကရၢၢ်တခါလၢအဝဲကမၤဝဲ Christmas အလီၢ်ဖိဒီး လဲၤပာ်ဝဲဒီး ပှၤလူၤယၤဖိသ့ၣ်တဖၣ်န့ၣ် ဖဲန့ၣ်န့ၣ် အဝဲသ့ၣ်အတၢ်မုၣ်ဝဲသ့ၣ်တဖၣ်န့ၣ် ဆီတလဲကွံာ် ဒီးလၢတၢ်ကိၢ်တၢ်ဂီၤအပူၤန့ၣ် အဝဲသ့ၣ်မၤန့ၢ်က့ၤတၢ်သူၣ်ခုသးခု ဖဲ Christmas အဆၢကတီၢ်ဖိန့ၣ် ကဲထီၣ်တၢ်ဘျုးတၢ်ဘျုးတၢ်ဆိၣ်ဂ့ၤဒီးသရၣ်စ့ၢ်ကီး အဝဲနီၢ်ကစၢ်ဒၣ်ဝဲ သ့ၣ်ညါလီၤက့ၤဝဲလၢကစၢ်အဘျုးအဖှိၣ်လီၤ. မ့တမ့ၢ်ကစၢ်အဘျုးအဖှိၣ်န့ၣ် တၢ်မနုၤမးကဲတသ့ဘၣ်. မ့ၢ်လၢအဝဲဃ့ဘါထုကဖၣ်တကး ဒီးအဝဲလၢအတၢ်ဆီၣ်လီၤအသး အတၢ်ဟ့ၣ်လီၤအသးအဃိန့ၣ် ကစၢ် ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ် ကဲထီၣ်ပှၤအဲၣ်ကစၢ် အဲၣ်ဟ့ၣ်ညါက့ၤကစၢ်ခရံာ်အဃိန့ၣ် အဝဲစ့ၢ်ကီးအသးခုသးခုဒိၣ်မးန့ၣ်လီၤ. တၢ်ဖိ တနံၤညါအံၤန့ၣ် သးခုဒိၣ်မးလၢ ပမ့ၢ်ဘၣ်အခွဲးယာ်လၢယဘၣ်တဲ ကစၢ်အကလုၢ်ကထါ တကးဒံးဘၣ် နာ်သပှၢ်တၢၢ်လၢပတၢ်အိၣ်မူပူၤန့ၣ် ပဘၣ်စံးဘျုးကစၢ်ယွၤ လၢပဘၣ်ကီဘၣ်ခဲမ့ၢ်ဂ့ၤ, ပဘၣ်ဖှီၣ်ဘၣ်ယာ်မ့ၢ်ဂ့ၤ, လၢပဘၣ်ဘီၣ်ဘၣ်ညီမ့ၢ်ဂ့ၤ, ခီဖျိပကဘၣ်စံးထီၣ်ပတြၢၤယွၤဒီး စံးထီၣ်ပတြၢၤ ဘၣ်အိၣ်ဒီးတၢ်ထုကဖၣ် လၢပှၤအကိးဒံကိးနၤဒဲးအဂီၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါအဂီၢ်ကိးဒံကိးနၤဒဲး တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဘျုးဖှိၣ်ဒိၣ်မးလၢပနၢ်ပဘၣ်တၢ်ကစီၣ်ဘျုးဒိၣ်ပှ့ၤဒိၣ်အမုာ်ဖးဒိၣ်တယုၢ် ကဲထီၣ်မးတၢ်အီၣ်တၢ်ဂံၢ်တၢ်ဘါလၢပကမူဒီးပကလဲၤတၢ်ခါဆူညါအဂီၢ် အဃိဒီးပစံးဘျုးဘၣ်ပ ပမုၢ်ပ့သရၣ်မုၣ်နီၢ်ကစၢ်ဒၣ်ဝဲဒိၣ်မးန့ၣ်လီၤ. ခဲအံၤန့ၣ် တဲမုၢ်ကဖံဖုကီၢ်ဖိတဖိထၢဖိ တဲတၢ်ထုကဖၣ်အဂ့ၢ်ဒီး အိၣ်ဝဲဒၣ်တၢ်အီၣ်တၢ်အီ တၢ်အီၣ်တၢ်အီလၢပဝဲယွၤပှၤစီဆှံသ့ၣ်တဖၣ်အဂီၢ် ကတဲာ်ကတီၤအသးလၢလၢပှဲၤပှဲၤလီၤ. အဃိဒီး တၢ်ထုကဖၣ်ကျၢၢ်တံၢ်လၢခံကတၢၢ် တၢ်ထုကဖၣ်ကျၢၢ်တံၢ်လၢခံကတၢၢ် တရဲၣ်ဃီဆူတၢ်စံးဘျုးလၢတၢ်အီၣ်တၢ်အီအဂီၢ်န့ၣ် ပဃ့ကညးလၢပဖိဒိၣ်ခွါသရၣ် တၢ်လၢမုၢ်ထီၣ်သီ ဖံတၢ်အိၣ်ဖှိၣ်သရၣ်ကဘါထုကဖၣ် ကျၢၢ်တံၢ် တရဲၣ်ဃီဆူတၢ်စံးဘျုးလၢတၢ်အီၣ်တၢ်အီအဂီၢ်လီၤ. မ့မ့ၢ်လၢ တၢ်ကူၣ်လီၤခဲး ခဲးတၢ်ရဲၣ်တၢ်ကျဲၤလၢပတၢ်ဘါဝံၤအဆၢကတီၢ်ခဲကနံၣ်န့ၣ် ပဃ့ကညးလၢပသရၣ်မုၣ် တကဲဖိစံးစဲးဖိအမိၢ် ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤန့ၣ်လီၤ. မ့မ့ၢ်လၢတၢ်စံးဘျုး တၢ်ကတိၤစံးဘျုးစံးဖှိၣ်လၢ ပှၤပၢၤလီၢ်ဆ့ၣ်နီၤခၢၣ်စးနီၤ, တၢ်ကတိၤစံးဘျုးစံးဖှိၣ်လၢပှၤပၢၤလီၢ်ဆ့ၣ်နီၤခၢၣ်စးန့ၣ် ပဃ့ကညးခဲကနံၣ်လၢပကူၣ်သရၣ် စံးဘျုးစံးဖှိၣ် က့ၤတၢ်လၢခံကတၢၢ်န့ၣ်လီၤ. ခဲအံၤန့ၣ် ပကလဲၤဆိလၢတၢ်ထုကဖၣ်ကျၢၢ်တံၢ် တရဲၣ်ဃီဆူတၢ်စံးဘျုးလၢတၢ်အီၣ်တၢ်အီ ပဘါထုကဖၣ်စံးဘျုးက့ၤကစၢ်ယွၤ, ပၢ်သးဘိယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်ပသ့ၣ်ညါအသိးန့ၣ် ပဒီပုၢ်ဝဲၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လီၤဆီဒၣ်တၢ်ထုကဖၣ်ဒီးတၢ်စံးဘျုးစံးဖှိၣ် ကစၢ်ယွၤအဘျုးအဖှိၣ်လၢဆူၣ်ဆၢခီဖျိတ့ၢ်လံအီၤလၢ 35 နံၣ်အတီၢ်ပူၤအံၤန့ၣ်ဒီး ဆၢကတီၢ်ခဲအံၤ သးခုဘၣ်ဒီးဖိမုၣ်ဖိ ဒီးတၢ်စံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်ဖးဒိၣ်တဘျီညါအံၤ အဃိတၢ်ဘျုးဒိၣ်မးန့ၣ်လီၤ. တၢ်ဆိၣ်ဂ့ၤဘၣ်စ့ၢ်ကီး လၢတံၤဒီးညါ ပတုၤန့ၣ်ကဒီးဘၣ်ဝဲဒၣ်တၢ်ဖီ အဝီတဖၣ်အဝီလၢတၢ်မူတၢ်လဲၤကဒီးဆူညါ ဒီးပထံၣ်ဘၣ်လံဖိခွါတဂ့ၤ မုၣ်ခွါတဂ့ၤ တၢ်လဲၤတၢ်လၢကျဲမုၢ်ကျဲတီ ဒီးပသးခုဘၣ်လၢအဝဲသ့ၣ်တဖၣ်တၢ်ရ့လိာ်ဘၣ်ထွဲ ပှၤတကးဒံးဘၣ်လၢတၢ်သးခုကစီၣ်တၢ်ဖံးတၢ်မၤ ဒီးပဝဲတၢ်အိၣ်ဖှိၣ်ဖိလၢပကိးဒံကိးနီၢ်ဂၤဒဲး မ့ၢ်ထဲလၢမုၢ်တြီၢ်သီတၢ်အိၣ်ဖှိၣ်ဘၣ် မ့ၢ်ထဲလၢဆီထံကီတၢ်အိၣ်ဖှိၣ်ပူၤစ့ၢ်ကီး မ့ၢ်တၢ်တမံၤဃီလၢပှံၢ်ပူၤ ဒီးပမ့ၢ်စ့ၢ်ကီးဟံၣ်ဖိဃီဖိ ဒီးပပာ်ဖျါထီၣ်ဘၣ်စ့ၢ်ကီးကစၢ်ခရံာ်တၢ်အဲၣ်လၢ တၢ်ရ့လိာ်ဘၣ်သူၣ်လိာ်သးဖှိၣ်ဖိတၢ်ဘျုးဒိၣ်မးန့ၣ်လီၤ. ပတုၤလၢဟံၣ်ဖိဃီဖိ တၢ်စံးထီၣ်ပတြၢၤတဘျီညါအံၤအဃိန့ၣ် ပဝဲယွၤပှၤဂီၢ်ကိးဂၤဒဲး ပဒိးန့ၢ်ဘၣ်ဆၣ်သနာ်က့တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါ တၢ်ဘူၣ်လၢပှဲၤအါန့ၢ်ကန့ၢ်ဒ်သိး ဟံၣ်ဖိဃီဖိကိးဂၤဒဲး တၢ်လဲၤဆူညါစ့ၢ်ကီး ကမူဒီးမၤသးခိၣ်ဒီးကစၢ်ယွၤအါန့ၢ်ဒိၣ်န့ၢ်ဒ်အံၤလီၤ. ဒီးစူၢ်က့ၤတၢ်ဖံးတၢ်မၤသ့ၣ်တဖၣ်ကိးမံၤဒဲးလၢကစၢ်ယွၤဟ့ၣ်လီၤသးအီၤစ့ၢ်ကီးန့ၣ်ဒီး ပဒိၣ်ထီၣ်ခီထီၣ် ဘူၣ်ထီၣ်ခီထီၣ် ဒီးကမူဒီးမၤသးခိၣ်ဒီးဘၣ်ကစၢ်ယွၤအါန့ၢ်ဒိၣ်န့ၢ်ဒ်အံၤလီၤန့ၣ် ပတၢ်စံးဘျုးက့ၤနၤ ဒီးဒိးအးလီၤက့ၤပတၢ်အိၣ်မူ ဒီးဟံၣ်ဖိဃီဖိတၢ်အိၣ်မူခဲလၢာ်လၢကစၢ်ယွၤအစုပူၤန့ၣ်လီၤ. ဒ်န့ၣ်ပၢ်ယွၤဧၢ, ပဘါသကိးတၢ်လၢပဂီၢ်ဒ်န့ၣ်ဒီး ဟံၣ်ဖိဃီဖိကတဲာ်ကတီၤန့ၢ်စ့ၢ်ကီးပဝဲသ့ၣ်တဖၣ်လၢ ပကစၢ်တၢ်အီၣ်န့ၣ်ဒီး ပဟံးန့ၢ်အီၤကဲထီၣ်တံၤသကိးတၢ်ဂံၢ်တၢ်ဘါ မူဒီးမၤသးခိၣ်ဘၣ်ကဒီးကစၢ်ယွၤအါန့ၢ်ဒိၣ်န့ၢ်ဒ်လီၤလၢ ပဂံၢ်ပဘါ ပဆၢကတီၢ်ဒီးတၢ်လၢအိၣ်ဒီးပှၤ လၢပဂုာ်န့ၣ် ကဲထီၣ်စ့ၢ်ကီးယွၤတၢ်ကပီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. စံးဘျုးက့ၤနၤ ဒီးပဟံးန့ၢ်အီၤကစၢ်ယွၤအဘျုး ဒီးပဒိးအးလီၤက့ၤပတၢ်အိၣ်မူခဲလၢာ်လၢကစၢ်ယွၤအစုပူၤန့ၣ်လီၤ. ထဲလၢနဖိခွါခရံာ်မံၤန့ၣ် စံးဘျုးကဒီးနၤလီၤ ပၢ်ယွၤကစၢ်ဧၢ, အၤမ့ၣ်. အခဲအံၤန့ၣ် ပကလဲၤလၢတၢ်ကူၣ်လီၤကူၣ်ဃ့နီၤ, ကူၣ်လီၤကူၣ်ဃ့န့ၣ်ဝံၤမးဒီး ပကလဲၤလၢတၢ်စံးဘျုး ပလဲၤခီဆူတၢ် ဘၣ်တၢ်လၢပမ့ၢ်ထ တၢ်ဘျုးဒိၣ်မးန့ၣ်လီၤ. စံးဘျုးသကိးနပသးကိးဒံကိးနီၢ်ဂၤဒဲးလီၤ. လၢပှၤပၢၤလီၢ်ဆ့ၣ်နီၤအခၢၣ်စးန့ၣ် ပသရၣ် ပဒိးစံးဘျုးတၢ် န့ၣ်ဝံၤဒီးပကသးဝံၣ်ပျၢ်က့ၤ တၢ်ဘါတၢ်ရဲၣ်တၢ်ကျဲၤတဘျီအံၤလၢထါအသီန့ၣ် 64, အသီန့ၣ် 64, ပကသးဝံၣ်အီၤ အိၣ်တဘ့ၣ်ဆၢပကသးဝံၣ်အီၤ ကိးဆၢဒဲးန့ၣ်ဝံၤမးဒီး ပသရၣ်မုၣ်ဒိၣ် သရၣ်မုၣ်ဒိၣ်ကဆိၣ်ဂ့ၤပျၢ်တၢ်လၢခံကတၢၢ်န့ၣ်လီၤ. တၢ်ဆိကတၢၢ် စံးဘျုးကစၢ်ယွၤ ဒိၣ်နီၢ်မးန့ၣ်လီၤ. ကစၢ်ယွၤအိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါအဃိန့ၣ်ဒီး တၢ်ခဲလၢာ် လၢအသးလၢအဂ့ၤအဝါန့ၣ် တနာ်လၢပဝဲကိးဂၤဒဲးပအၢၣ်လီၤသပှၢ်ကတၢၢ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ် ပှၤလၢအတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးလီၤ. ဖံဖံလၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ပတံၤသရၣ်စ့လ့ၣ် လၢတၢ်ထုကဖၣ်ကွဲမုာ်ကစၢ်ယွၤ ဃုာ်ဒီးပညါညါသရၣ်မုၣ်သဘိရၣ် လၢအဝဲဒၣ်ထုကဖၣ်ဆၢဂ့ၤဆၢဝါ ဒူၣ်ဖိဃီဖိဒူၣ်ဖိထၢဖိ လၢတၢ်ထုကဖၣ်အလၢပှဲၤ ပပုၢ်သရၣ်မုၢ်လၢ်ဝါ လၢအဝဲဒၣ်ထုကဖၣ်ကျဲၤတံၢ်စံးဘျုး ဒီးဒ်န့ၣ်အသိး ပညါသရၣ်မုၣ်လၢ အဝဲဒၣ်သုးကျဲၤ ဒ်အမ့ၢ်ပှၤပၢၤလီၢ်ဆ့ၣ်နီၤတဂၤအသိးန့ၣ်ဒီး စံးဘျုးဘၣ်ခိၣ်ပနၢ်ကိးဒံနီၢ်ဂၤဒဲး လၢ တီခိၣ်ရိၣ်မဲလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး စံးဘျုးက့ၤပပုၢ် စံးလၢအဒ့တၢ် လၢအသးဝံၣ်စံးထီၣ်ပတြၢၤကစၢ်ယွၤ ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒီးမမၤအံၤအုဒီးဒီပုၢ်ဝဲၢ်သ့ၣ်တဖၣ် လၢတၢ်သးဝံၣ်ဆၢဂ့ၤဆၢဝါ တံၤဒီးပညါ လၢအချုးန့ၣ် တၢ်တ့တၢ်ဖျီအနံၣ်သးခု 35 ဝီတဝီ ခီဖျိလၢ တၢ်သးဝံၣ်လၢအမုာ်သ့ၣ်တဖၣ်အဃိဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ဒ်န့ၣ်အသိး ယွၤအပှၤဂီၢ်မုၢ်ခဲလၢာ်လီၤ. လၢအိၣ်လၢအကိမ့ၢ်ဂ့ၤ, အိၣ်လၢအချၢမ့ၢ်ဂ့ၤ, ဒီးပှၤလၢအမၤသကိးတၢ်ကိးဒံးနီၢ်ဂၤဒဲး, စံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. လၢခံကတၢၢ်ဒုး ပဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါလၢပှဲၤထုးထီၣ်အံၤ, ကလီၤဘၣ်လၢပညါဒီးပတံၤ လၢသးသမူအတၢ်လဲၤ, ကစၢ်ယွၤစိာ်ဆှၢဝဲသ့ၣ်ဒ်သုးဖိထၢဖိတနံၣ်, အသုးဖိထၢဖိဒိၣ်ဝဲတဒူၣ်လၢ 35 နံၣ် တုၤလီၤလံ, တၢ်အိၣ်မူဆူညါ တုၤလၢတၢ်လၢတၢ်ပှဲၤတစု ဃုာ်ဒီးယွၤအတၢ်ဆိၣ်ဂ့ၤတမံၤဃီ, ကလီၤဘၣ်လၢပဝဲတဂၤဒီးကိးဒံးနီၢ်ဂၤဒဲးအလိၤထူထူတီတီ, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသးမူလ့ လၢအဝဲဒၣ်တီခိၣ်ရိၣ်မဲ လၢတၢ်ဃုလီၤကိၢ် လၢ cake anniversary cake တဘျီအံၤစ့ၢ်ကီးန့ၣ်လီၤ. ဒီးပပုၢ်ဒ့မုၣ်သရၣ်မုၣ် အ့စၣ်ဒံ လၢအဝဲဒၣ်သုးကျဲၤန့ၢ်ပှၤ live stream ဃုာ်ဒီး ယွၤအပှၤဂီၢ်မုၢ်ခဲလၢာ်လၢ ဘူၣ်သကိးဘါသကိးတၢ်လၢဆဲးကျိးန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ပယွၤလၢအစိဒိၣ်ကမီၤဒံး ယွၤလၢအသံတၢ်လၢာ်လၢအပၢမူကီၢ်ဖီခိၣ်, ဒီးလၢအကတဲာ်ကတီၤ ဟံၣ်မူၤဃီထၢ, ဒီးယွၤအပိာ်မုၣ်ပအိၣ်ထူၣ်လီၤအသးအံၤန့ၣ်, ကလီၤဘၣ်စဲပဲဒိၣ်ဒိၣ်အါအါလၢယိၤဝါ, ဒီးဒ်ဒ်, ဒီး 35 နံၣ် ကစၢ်ယွၤဆှၢတ့ၢ်လံသု ကွၢ်တ့ၢ်လံသု, ပာ်ဒိၣ်ပာ်ထီသု ပာ်ဂၢၢ်ပာ်ကျၢၤသု တုၤခဲအံၤန့ၣ်, ကဆှၢကဒီးသု လၢအစိကမီၤအကဟုကညီၢ်, အဂံၢ်အဘါအတူၢ်အသ့ၣ်, ဒီးအတၢ်လၢတၢ်ပှဲၤန့ၣ်, ကမၤဂၢၢ်မၤကျၢၤမၤလၢမၤပှဲၤမၤမုာ်မၤခုၣ်, ဒ်အံၤန့ၣ် ပၢ်အိၣ်လၢအိၣ်ပှဲၤဂၢၢ်ထီၣ်ကျၢၤထီၣ်, ဒီးယွၤအပိာ်မုၣ်လၢအိၣ်သူၣ်လီၤသးလၢသုဟံၣ်ပူၤအံၤဒီးန့ၣ်, ကစၢ်ယွၤကပၢဒီးက့ၤက့ၤကွၢ်က့ၤက့ၤအစိၤစိၤဃၣ်ဃၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. မ်ယွၤဒုးကဘှီထီၣ်ဘၣ်အမဲာ်လၢသုလိၤဒီးဒုးဘၣ်သုလၢအဘျုးအဖှိၣ်န့ၣ်တက့ၢ်. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးပၢ်ကစၢ်ယွၤအတၢ်အဲၣ်ဒိၣ်, တၢ်မုၢ်စီဆှံတၢ်ရ့ကရူၢ်လၢယွၤသၢဂၤတဂၤဃီ, အဘျုးထူးဖှိၣ်ဒီး အတၢ်ဆိၣ်ဂ့ၤဆိၣ်ဝါ, အတၢ်ဃူတၢ်ဖိး အတၢ်မုာ်တၢ်ခုၣ်လၢပှၤကညီဂ့ၢ်ကသ့, တၢ်ဂံၢ်တၢ်ဘါ တၢ်စိတၢ်ကမီၤ, တၢ်ဂံၢ်ဆူၣ်ဘါဆူၣ် တၢ်အိၣ်မူ အတၢ်လၢတၢ်ပှဲၤလၢခရံာ်အပူၤ, လၢတၢ်သူၣ်ထီၣ်ဟံၣ်ဖိ တၢ်အိၣ်မူ, တၢ်ဖံးတၢ်မၤ တၢ်လဲၤတၢ်က့ၤခဲလၢာ်ခဲဆ့, အိၣ်ဒီးဒ့ဖိ ဒီးအဝၤသးဘိ, ဒီးဖိမုၣ်, ဒီး ဒံၣ်မုၣ်ဒံၣ်ဖီဖိသ့ၣ်တဖၣ် ဒီပုၢ်ဝဲၢ်ဆွေမျိုး ဒီပုၢ်ဒီဝဲၢ် လီၢ်ဘူးလီၢ်ယံၤသ့ၣ်တဖၣ်, ဒီးယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢတၢ်အိၣ်မူအဂ့ၢ်, ပသးတၢ်ဖံးအီၣ်မၤအီၣ်, တၢ်ဘၣ်ထွဲလိာ်သးခဲလၢာ် ယွၤကပၢပၢၢ်သ့ဒီးကမုာ်ကခုၣ်ဝဲဒၣ်, ဒီးယွၤအမံၤဘၣ်တၢ်စံးထီၣ်ပတြၢၤဒီးယွၤအလၤကပီၤကအိၣ်ဖျါထီၣ်, ပယွၤအတၢ်ဆိၣ်ဂ့ၤဆိၣ်ဝါကိးနီၢ်ဂၤစ့ၢ်ကီးလၢပူၤတံၢ်တံၢ်မ့ၢ်ဃူမ့ၢ်ယာ်ဘၣ်, ဒီးပှၤလၢကူၣ်ထီၣ်ဘါထီၣ်ယွၤတဂၤဘၣ်တဂၤ ဆိၣ်ဂ့ၤဆိၣ်ဝါ ဟ့ၣ်ဒီးဆူညါဒီးအစိၤစိၤအဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. Merry Christmas. ဆၢဂ့ၤဆၢဝါလိာ်သကိးပသးလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you always. May God bless you always. May God bless you forever. May God bless you always. Merry Christmas to you all. Same to you. တၢ်ဘျုးတံၢ်. တၢ်ဘျုးတံၢ်. Thank you. God bless. မ့ၢ်. လီၤကိးရွှ့ၣ်အီခံနီၤ, လီၤကိးရွှ့ၣ်အီခံ, ကိးရွှ့ၣ်, မ့ၢ်မ့ၢ်မ့ၢ်, မ့ၢ်တၢ်ဘျုး. ပတၢ်စဲးခံနံၤဝဲတစဲး, တၢ်ဘူၣ်ယွၤဘါယွၤဒ်ဝံၤလံ, 35th anniversary of သရၣ်မုၣ်မုၢ်ဝါ and အတံၤမုၢ်တံၢ်. ခဲအံၤန့ၣ် ပှၤကအီၣ်မ့ၤလီၤ. အမ့ၢ် သရၣ် Tychicus. စနီဖံ မံမါဖံတဝါန့ၣ်န့ၣ်, Amen. မ့ၢ်အဲၣ်ဒိးအီၣ်ဟဲအီၣ်သ့. Hello. သရၣ်သးမုာ်, oh, sorry. ဖိသးမုာ်. We are at a Thanksgiving. 35th anniversary of သရၣ်မုၣ်မိၢ်ဝါဟူ. Participated in this morning worship service. Anyway, we're gonna stop our live stream. လၢအဲၣ်ဒိးလၢအ့ၣ် မ့ၢ်လီၤတဲာ် လီၤလီၤအါ. We thank you all. Bye bye.